တၢ်ဘီဘၣ်ကကၢ ဝဲညါ တဝဲနံၤ ဘၣ်ဃးလၢဘူစၣ်ကၠီဒီးကတုၤခီအံၤ လါစံခီအံၤ လၢစိၤလၢမဲာ်ဒဲးခံဒီး တမ့ၢ်ဘၣ်ကၠၢပာ်ခီ လဲၤ လၢမဲာ်ဒဲးဖိထၣ်နီၤ မဲာ်ဒဲးဖိထၣ် မ့မ့ၢ်လၢစိၤလၢမဲာ်လိကံ မဲာ်ဆူၣ်မဲာ်နါကၠီ တိၢ်နီၣ်စၢ်မဲာ်ရၤကံဧါ တဲဝဲန့ၣ် မဲာ်ရၤကံ န့ၣ် မ်ဘၣ်သ့ၣ်ညါ တၢ်ဆၢကတီၢ် 8 နၣ်ရံၣ်ဒံး တၢ်နၢ်ကၠၣ်ဝံၣ်စူဝါ လၢဝၣ်ဖဲဟံၣ် ဒုးစၢဃီဒံးအဂၤဒံးဘၣ် တၢ်တဆှီညါအံၤန့ၣ် တၢ်တလါညါအံၤ ဆှီညါအံၤလါညါအံၤ အကဲ တလ့ เดือนมกรา လၢပသ့ၣ်ညါ ပဆှီညါန့ၣ် မုၢ်နံၤလၢဖိသၣ်ဟိမုၢ်နံၤ လၢတၢ်လီၢ်တၢ်ကျဲမ့ၢ်ကၠိအမ့ၢ် တတီတတီဒီး အဂၤ မၤ တၢ်ဖံးတၢ်မၤလၢအကဲ တၢ်မုာ်ဆူၣ်မုာ်သး လၢ ဖိသၣ်ဟိမုၢ်နံၤ သၣ်ဟိမုၢ်နံၤ လၢတၢ်ဆှီညါအံၤ လိၣ်ဂီၤခဲတဂီၤယီၤ လိၣ်ဂီၤခဲတဂီၤ လိၣ်ဂီၤန့ၣ်အိၣ်တတီခံတီက့ၤ တၢ်ဆှီညါအံၤ တၢ်တနံၣ်ညါအံၤန့ၣ် တၢ်လၢပကဲ นายกรัฐมนตรี အကဘၣ်ဟ့ၣ်လီၤ တၢ်ကတိၤ အကိးဝဲလၢ คำขวัญ คำขวัญวันเด็ก တနံၣ်တနံၣ် ပှၤလၢကဘၣ်တဲလီၤဝဲဒၣ် တဲဝဲဒၣ်မ့ၢ်ဝဲ လၢပှၤပြၢထံ ပှၤပြၢကီၢ် ပြၢကီၢ်ခိၣ် မ့ၢ်ဝဲ พลเอกประยุทธ์ จันทร์โอชา အကဲ นายกรัฐมนตรี မး တၢ်နံၣ်ညါန့ၣ် ဟ့ၣ်လီၤဝဲဒၣ်သၢထံၣ်ဒိၣ်ဒိၣ် သၢထံၣ် လၢနံၣ် 2066 န့ၣ် တဲဝဲဒၣ် รู้หน้าที่ มีวินัย ใฝ่ความดี မ့ၢ်နီၤဖးတၢ်ကတိၤခါန့ၣ် အိၣ်သၢကၠၣ်ဒိၣ်ဒိၣ် သ့ၣ်ညါလီၤ တၢ်ဖံးတၢ်မၤ ဖိသၣ်ဟိ ဘၣ်သ့ၣ်ညါ หน้าที่ အတၢ်မၤဒၣ်ဝဲ มีวินัย န့ၣ် ခီပညီဝဲ အိၣ်ဘၣ်အိၣ်ဒီး တၢ်ဟူးတၢ်ဂဲၤ စကဲစဝါလၢအဂ့ၤလၢအဘၣ် အဃိဒီးကဘၣ်အိၣ်ဒီးတၢ်ဂ့ၤ အိၣ်ဒီးတၢ်ဂ့ၤ ပမ့ၢ်ကွၢ်လၢတၢ်တဲလီၤပာ်ခါ မ့ၢ်မၤသးဒ်န့ၣ်န့ၣ် ဂ့ၤအီၤ ဖိသၣ်ဟိန့ၣ် မ့ၢ်ဂ့ၤဒီးပဘၣ်မၤဃုယၤတၢ်ဂ့ၤက့ၤ ကဲခိၣ်ကဲနၢ်ကဲပြၢထံပြၢကီၢ်န့ၣ် ဖိသၣ်ဟိအဂ့ၤသးမၤဒ်လီၤ ကီမုၢ်ဆ့ၣ်ဂီၤဟါ တၢ်ဆီၣ်ထွဲ ဖိသၣ်ဟိ การส่งเสริม ဆီၣ်ထွဲ ဖိဒံဖိသၣ်ဒီး ဆီၣ်ထွဲထဲမၤလဲၤကၢ်လၢဖိသၣ်ဟိကစ့ကစ့ မၤထဲဖိသၣ်ဟိစ့ แข่งขันလၢသးလၢန့ၣ် ทางวิชาการ န့ၢ်ဘၣ် รางวงรางวัล ထဲวิชาการ แข่งขันประกวด ပှၤလၢ သးဟိလဲၤဂၤလီၤ သ့ၣ်ညါတၢ်သိၣ်တၢ်သီရၣ် သးဟိလဲၤခါလဲၤလၢအဂ့ၤ ဒီကဲပှၤလၢဒ်န့ၣ်ကၢ်န့ၣ်မး မ့ၢ် ส่งเสริม စပှၤတၢၢ် ဒီကဲဒ်န့ၣ်န့ၣ် မ့ၢ်မၤဒ်န့ၣ်ကၢ်န့ၣ် သးဟိအဂ့ၤဒီးကအိၣ်ဝဲဧါ, မ့ၢ်စ့ၢ်ကီးဟးဘၣ် ပတဲဖိသၣ်ဟိတၢ်နံၤညါန့ၣ် အကကဲပှၤပှၢ်ဆူညါပၢ် အန့ၣ်ခါန့ၣ် ကဲတၢ်နီၢ်ကီၢ် တၢ်နံၤညါကဲဖိသၣ်ဟိ လိဂီၤခဲတဂီၤခဲ တနံၣ်ခံနံၣ် အနံၣ် 10 20 ဆူညါပၢ်ကဲပှၤသးပှၢ် ပှၤဒိၣ်ထီၣ်ဆူညါ ပှၤမံပှၤပှၢ်ဆူညါ အန့ၣ်ပကမၤဒ်လဲၣ်ကလီၤ လၢဖိဒံဖိသၣ်တၢ်နံၤညါကဲဖိသၣ်ဟိလၢအဂ့ၤ, အမ့ၢ်ဂ့ၤတၢ်နံၤညါ ဆူညါပၢ်ဒီးကကဲပှၤသးပှၢ်လၢအဂ့ၤ ပှၤပှၢ်လၢအဂ့ၤမး. ဖိသၣ်ဟိမ့ၢ်တဂ့ၤဘၣ် သးပှၢ်ဒီးဖးနးယီၤ, ပှၤကိးလၢ အဂၤ ထံကီၢ် လၢကဂ့ၤဒီးဆူညါပၢ် ပမ့ၢ်ကွၢ်လၢတၢ်ကတိၤတဲလီၤဖး ပမ့ၢ်နီၤဖးတၢ်စၢကၠးအံၤ အတခိၣ်တမံၤ တဲမံတုၤမံတုၤမး အတခိၣ်တမံၤ ပတဲလၢရူနၢ်ထံၣ်ခါန့ၣ် တၢ်လၢနၢ်ထံၣ် သ့ၣ်ညါဒၣ်ဝဲ စကဲစဝၣ် သ့ၣ်ညါဒၣ်ဝဲ တၢ်ဖံးတၢ်မၤ သ့ၣ်ညါ တၢ်လၢနၢ်ထံၣ်တၢ်ဖံးတၢ်မၤဒၣ်ဝဲတဂၤတဂၤ ဖိသၣ်ဃိန့ၣ် အတၢ်နၢ်ထံၣ်မညါညါမံလီၤ. တၢ်လၢ ပကဲပှၤကညီပခုထီၣ်အံၤန့ၣ် အအိၣ်ဖဲပကိးလၢတၢ်ဝဲ ဖိသၣ်ဃိ လၢအတၢ်ဖံးတၢ်မၤကဘၣ်အိၣ်ဖဲတကး ဒိၣ်ထီၣ် တၢ်မၤလိ အထီထီၣ်ကွ့ၢ်ကွ့ၢ်ကွ့ၢ်, တၢ်ဖံးတၢ်မၤဒီးဆီကလဲၤအသးကွ့ၢ်ကွ့ၢ်ကွ့ၢ်ယၤန့ၣ် ကဲဖိဒံဖိသၣ်ဒ်ဒီး တၢ်မၤလၢအလိၣ်ဒိၣ်ကတၢၢ်တၢၢ် မ့ၢ်ဝဲဒၣ်လၢတၢ်မၤလိမၤဒိးန့ၣ်လီၤ. တၢ်မၤလိမၤဒိးန့ၣ် အလိၣ်ဒိၣ်တၢၢ် မၤလိညါလီၤလၢက ကဲပှၤလၢအစ့က့ၤဂ့ၤက့ၤ မ့ၢ်ကဲပှၤကညီလၢ မၤလိတၢ်စ့ မ့ၢ်အတဂ့ၤဧါ, ယကဲဂ့ၤ ယဝၣ်လၢဘၣ်, မ့ၢ်ဒီကဲခါဒီးလါ မၤဝဲစ့ကဆီန့ၣ်ခါန့ၣ်ဒီး အဘျုးတအိၣ်ဒီး နီၢ်က့ၤဒီးက့ၤဘၣ်. လၢတၢ်တဲဖးလီၤ လၢအဂ့ၤ ဖိသၣ်ဃိ အတၢ်ဂ့ၤ အဂ့ၤမး တၢ်ဂ့ၤမး နကိးခါနံၣ်ယိမ် မ့ၢ်ကနၣ်လၢအဂၤ တၢ်သးကွံာ် တၢ်သးကွံာ်လၢအဂၤ ဖိသၣ်ဃိ အနၢ်ထံၣ် ပနၢ်ဟူမးက့ န့ၣ်ခါန့ၣ် နၢ်ဟူဘၣ် ထီဘိ သးဃိ သးဃိ အတၢ်မၤတဆံ အမံတဆံ เด็กเอ๋ยเด็กดี ต้องมีหน้าที่ 10 อย่างด้วยกัน အန့ၣ်ခါန့ၣ် ပနၢ်ဟူဘၣ်က့ၤ နၢ်ဟူဘၣ်လံ မ့ၢ်ယသးဃိန့ၣ်ဒီး အုၣ်ဝဲစ့ ကီဝဲစ့ ညါတဲအါထီၣ်ဒီးသၢကၠး ခံကၠး တဲ 12 ကၠးညါ တခဲဘၣ်မၤမုၢ် 12 ကၠးလၢ ခံကၠး တၢ်တမံၤန့ၣ် အဲၣ်ထံအဲၣ်ကီၢ် အဲၣ်စီၤပၤ สถาบันกษัตริย์ အဲၣ် ဘၣ်ဃးလၢစီၤပၤ အဲၣ်တၢ်ဘူၣ်တၢ်ဘါဝဲ အဲၣ်စီၤပၤ အဲၣ်ဘူၣ်တၢ်ဘါ ဘၣ်သ့ၣ်ညါ ဘၣ်မၤ ခီပညီတၢ်တမံၤန့ၣ် มีความรักชาติ ศาสนา พระมหากษัตริย์ အံၤခါန့ၣ် အကဲတၢ်ဆံးတၢ်ကျၢၤအီၤ สถาบัน သၢကၠးအံၤန့ၣ် အကဲတၢ်ဆံးတၢ်ကျၢၤ ความมั่นคงของชาติ လၢအိၣ်လၢထံလၢကီၢ် တၢ်လၢထံကီၢ် ကိးဂၤဘၣ်အဲၣ်ထံအဲၣ်ကီၢ်, ပအိၣ်လဲၤတီလဲၣ်ဘၣ်အဲၣ်တတီန့ၣ်, နိၣ်စံာ်ဆိဃီ အဲၣ်စံာ်အဲၣ်ဃီဒီး ဒ်သိးန့ၣ်အဲၣ်ထံအီၣ်ကီၢ်န့ၣ်, တခဲပအိၣ်ပစံာ်လဲၤစံာ်လီၤ, တအိၣ်တၢ်လီၢ်လဲၤတီလီၤ ပအဲၣ်တၢ်လီၢ်ခါန့ၣ်, တၢ်လီၢ်တၢ်ကျဲ ဒ်လီၤ ပအိၣ်ကၠီၣ်တဲၣ်, အိၣ်ကီၢ်ကၠီၣ်တဲၣ် ဘၣ်အဲၣ်ကီၢ်ကၠီၣ်တဲၣ် ဘၣ်သ့ၣ်ညါကီၢ်ကၠီၣ်တဲၣ်, အလုၢ်အလၢ်အဂ့ၢ်အဂ့ၢ်အဟူးဂဲၤ, ประเพณีวัฒนธรรม ขนบธรรมเนียมประเพณี မၤသးဒ်လီၤ ပထူပထံ အန့ၣ်ကိးဂၤဂီၢ် မ့ၢ်ဘၣ်သ့ၣ်ညါတၢ်လၢဖိသၣ်ဟိ တၢ်လၢထံလၢကီၢ်ပဘၣ်အဲၣ် အဲၣ်ကိးဂၤ နတအဲၣ်ထံအဲၣ်ကီၢ် အီၣ်ထံကတီၤထံ အီၣ်ကီၢ်ကတီၤကီၢ်ကတီၤ အီက့ၤကတီၤက့ၤ မ့ၢ်ကတီၤတအီၣ်တအီ တမုာ်အီၣ်ဆၢ တမ့ၢ်ယဘၣ် မုာ်အီၣ်ဆၢဒီး ဘၣ်ကတဲာ်ကတီၤ အီၣ်ထံကတီၤထံ အီၣ်ကီၢ်ကတီၤကီၢ် အီၣ်ဒ့ၣ်ကတီၤကွံ အီၣ်ညၣ်ကတီၤလ့ၤ ဘၣ်ကတီၤ တၢ်ဟူးတၢ်ဂဲၤကိးမံၤကိးကၢ်လီၤ လၢအကဲလၢထံတၢ်ကီၢ်တၢ် ဟ့ၣ်လၢကတီၤ ကတီၤက့ၤပထူ ကတီၤက့ၤပထံ ပကြၢးပထံတဂ့ၤ ပကြၢးပကီၢ်တဂ့ၤ ပထံဂ့ၤဒီးအိၣ်တဝဲဒၣ်ဒီးအပှ့ၤ ပကီၢ်ဂ့ၤအိၣ်တဝဲဒၣ်အပှ့ၤ ကတီၤထီၣ်ပကီၢ်ဂ့ၤဂ့ၤ ပစီအိၣ်စ့ပအိၣ်စ့ ပမ့ၢ်တကတီၤဒီး ပစီအိၣ်စ့ပှဲၤ ပအိၣ်တစ့ဘၣ်တီ အန့ၣ်ဒီးလၢတၢ်ကဲထံကဲကီၢ် ဘၣ်ကတီၤ ပစးဟိဘၣ်သ့ၣ်ညါ လၢတဲလၢအဆံးဆံးတုၤလၢပှၢ်တုၤလၢစံၤ ပကဟဲမၤဂီၤပထံပကီၢ် ပတအဲၣ်ကီက့ဘၣ် အန့ၣ်လၢကီၢ် ခံခါတခါန့ၣ်ဒီး ศาสนา ဒီး တၢ်ဘူၣ်တၢ်ဘါ တၢ်စူၢ်တၢ်နာ် တၢ်ဘူၣ်တၢ်ဘါတၢ်စူၢ်တၢ်နာ်န့ၣ် အကဲတၢ်ဆံးတၢ်ကျၢၤလၢတၢ်အိၣ်တၢ်ဆိးလၢသူၣ်လၢသး လၢတၢ်အဲၣ်တၢ်ကွံ လၢကကဲထီၣ်တၢ်ဃူတၢ်ဖိး တၢ်မၤမုာ်တၢ်မၤခုၣ် မုာ်သူၣ်မုာ်သး အန့ၣ်မ့ၢ်တၢ်ဘူၣ်တၢ်ဘါ ศาสนา ကဘၣ်အိၣ် တၢ်လၢศาสนา တၢ်ဘူၣ်တၢ်ဘါန့ၣ် ကျဲပသူၣ်ကျဲပသး မ့ၢ်လၢပအိၣ်ဒီးတၢ်သ့ၣ်ညါတၢ်ဂ့ၤတၢ်အၢ ပှၤကညီမ့ၢ်လၢတသ့ၣ်ညါတၢ်ဘူၣ်တၢ်ဘါ တၢ်ဘူၣ်တၢ်ဘါမ့ၢ်တအိၣ်လၢသးခိၣ်မ့ၢ်ဘၣ် တသ့ၣ်ညါဒီးတၢ်လဲၤခါလဲၣ်အဂ့ၤ တၢ်လဲၤခါလဲၣ်အၢ မၤသးဒ်သိးတၢ်ဖိဃံတၢ်ဖိဃၣ်သး เดรัจฉาน န့ၣ် တၢ်ဘူၣ်တၢ်ဘါတအိၣ်ဘၣ် မ့ၢ်မၤညါလဲၣ်မၤ ဘၣ်ကွၢ်လၢကစၢ် ပှၤကညီသးယၤ ပမ့ၢ်တကျဲ ပမ့ၢ်တအိၣ်ဒီးတၢ်ဘူၣ်တၢ်ဘါတစိၢ်တစီဒီး အကလဲၤလီၤဆိတၢ်သူၣ်ဘၣ်တၢ်သးဘၣ် တၢ်သူၣ်ဒီတၢ်သးလီ ခဲလၢာ်ခဲဆ့ တၢ်မုာ်တၢ်ခုၣ်တအိၣ် တၢ်စူၢ်တၢ်နာ် တၢ်အဲၣ်တၢ်ကွံ တၢ်သိၣ်တၢ်သီ တၢ်ဂ့ၤတၢ်ဘၣ်န့ၣ် ပအိၣ်ထံအိၣ်ကီၢ် မ့ၢ်ဘၣ်အဲၣ်ထံအီၣ်ကီၢ်ဝံၤ အဲၣ်ဒိးတၢ်ဘူၣ်တၢ်ဘါ ယကဘၣ်လီၢ် ဒီးပတၢ်အိၣ်တၢ်ဆိး ယကမုာ်ကခုၣ် လဲၤဝဲဒၣ်ဒီးစကြဲးစကြဲးဒီးတၢ်ဂံၢ်တၢ်ဂ့ၢ်တၢ်ဒုၣ်တၢ်ထူ မ့ၢ်ဃီဒီးတၢ်လုၢ်တၢ်လၢ် လၢကအိၣ်ဆံးအိၣ်ကျၢၤ ဂ့ၤပှၤ တတဲမုာ်တဲဖးဘၣ် အန့ၣ်ကဲအတၢ်လိၣ်ဒိၣ် စီၤတၢ်လၢကၢ်န့ၣ် စီၤပၤ สถาบัน အကဲလၢတၢ်ဆံးတၢ်ကျၢၤ လၢတၢ်အိၣ်တၢ်ဆိးလၢထံလၢကီၢ် ကီၢ်ကၠီၣ်တဲၣ် အါထံအါကီၢ်လံလၢ ကယၢ်စီၤပၤတအိၣ်လၢၤ လၢခံလၢပျၢၤန့ၣ်တၢ်အိၣ် တခဲန့ၣ်တအိၣ်လၢၤအိၣ် မ့ၢ်ကီၢ်ကၠီၣ်တဲၣ်န့ၣ်အိၣ်ဒံး မ့ၢ်ကဒီး လဲၤလီၢ်ဃါဃ့က့ၤ လဲၤလီၢ်ဃါဃ့ ကတဲန့ၣ်တခဲန့ၣ်န့ၣ် ပမ့ၢ်ကွၢ် ထံကီၢ်န့ၣ်ဒီးလဲၤလီၢ်ဃါဃ့လံက့ၤ ဝံၤယကညၣ်ဒံး တၢ်ဘူၣ်တၢ်ဘါန့ၣ် လဲၤလီၢ်ဃါဃ့လံက့ၤ တမုၢ်အီဖးဖးရၣ် ခီခုၣ်လီၤ အဃိဒီးကစၢ်စီၤပၤန့ၣ် สถาบันกษัตริย์ န့ၣ် ဒ်န့ၣ်ယဲ လဲၤမုၢ်လဲၤလီၢ်ဃါဃ့လံက့ၤ ပမၤဒ်လဲၣ်ယၤလၢကဆံးကကျၢၤဂ့ၤ ဖိၣ်ဃၣ်စၢၤလၢဂ့ၤစး ဂီၤကၢ်စၢၤစး လၢကလၢ ကဆံးကကျၢၤ တၢ်ဆၢကၢ်ညါကဲ တၢ်ခၢၣ်ဆၢၣ် တၢ်ဆံးတၢ်ကျၢၤ လၢတၢ်အိၣ်တၢ်ဆိး န့ၣ်ဖိဒံဖိသၣ်ကဘၣ်သ့ၣ်ညါ ကဘၣ်အိၣ်လၢသူၣ်လၢသး တုၤလၢသးတုၤလၢသးပှၢ် အလိၣ်ဒိၣ် ဆိကမိၣ်တံၢ်ဆိကမိၣ်ဆး ဘၣ်စိာ်ဖိစိာ်လံၤ အန့ၣ်တခိၣ်တခါဒ်အံၤန့ၣ် နၢ်ထံၣ် နၢ်ထံၣ်တခိၣ်တခါ ခံခါတခါန့ၣ် ซื่อสัตย์ เสียสละ อดทน มีอุดมการณ์ ในสิ่งที่ดีงามเพื่อส่วนรวม ซื่อสัตย์ เสียสละ တၢ်လိတီ ဖိဒံဖိသၣ်မ့ၢ်လိမ့ၢ်တီမ့ၢ်လိတီလၢဖိဒံဖိသၣ်လံ, စိၢ်စီဖိလံ, မ့ၢ်အိၣ်ဒီးတၢ်လိတၢ်တီ တၢ်မ့ၢ်ဒီးမ့ၢ်မ့ၢ်, မ့ၢ်မ့ၢ်တမ့ၢ် တၢ်ဘၣ်နီၢ်မ့ၢ်ဘၣ် ကမ့ၢ်တဲကူၣ်ကဲလီၤ တၢ်မ့ၢ်တဲတမ့ၢ် တၢ်တမ့ၢ်တဲမ့ၢ်, ကူၣ်တၢ်လီတၢ်, ဟံးတၢ်ဖီၣ်တၢ် အီၣ်ဂုၢ်တၢ်အီၣ်ဘျးတၢ်, တလိတတီဘၣ်. လိတီလၢ တၢ်ဟူးတၢ်ဂဲၤတၢ်ဖံးတၢ်မၤ, လိတီလၢတၢ်ပီးတၢ်တဲ, လိတီလၢသူၣ်လၢသး, မ့ၢ်ကၤဝါကၠၢ် လိလိတီတီ, အန့ၣ်မ့ၢ်လိမ့ၢ်တီန့ၣ်ဒီး တၢ်အိၣ်စကံၢ်တၢ်အိၣ်စကီးစ့ၢ်, စံးစလး, သ့ၣ်ညါ, တၢ်တိစၢၤတၢ်မၤစၢၤ တၢ်ဟ့ၣ်လီၤသူၣ်တၢ်ဟ့ၣ်လီၤသး ဟ့ၣ်လီၤတၢ်ဆၢကတီၢ် ထံၣ်ပှၤကဃၢ, အိၣ်ဒီးတၢ်အဲၣ်တၢ်ကွံ, ယၤဆိကညီၤသးကညီၤ, ความอดทน, ขันติ, อดทน, ကီ, ကီတၢ်ကဲ, ကီတၢ်ပ့ၢ်, ကီတၢ်န့ၢ်, ကီသူၣ်ကီသး ကီလၢကီဖံးကီမၤ, တမ့ၢ်ဘၣ်ညါလဲၣ်ဘၣ်မၤညါလဲၣ်ဘၣ်လၢသူၣ်ဘၢလၢသးခဲလၢာ်, ကီတၢ်တက့ၢ် ကီတၢ်တပဲ, ကီတၢ်တပ့ၢ်တပီဘၣ်. အန့ၣ်ဘၣ်ကီတၢ်ကဲ, ဝဲဃီဒီးတၢ်ဆိမိၣ်တၢ်ဆိကမိၣ် อุดมการณ์ လၢအဂ့ၤအဂ့ၤ, လၢကကဲတၢ်ဒီဂီၢ် လၢအဂ့ၤဒၣ်, လီၤဆီဒၣ်လၢတၢ်ဟ့ၣ်လီၤသူၣ်ဟ့ၣ်လီၤသးလၢတၢ်ဒီဂီၢ် တၢ်ဒီဂီၢ်န့ၣ် ခီပညီတၢ်လၢအကဲထီၣ်တၢ် ကဲဘျုးကဲဖှိၣ်စကံၢ်စကီး, အန့ၣ်ဖိဒံဖိသၣ် ဖိလံၤ ကိးဂၤန့ၣ် ကဘၣ်အိၣ်ဝဲဒၣ် ဒီးတၢ်လိတၢ်တီ တၢ်ဟ့ၣ်လီၤတၢ်ကီ, ဃီဒီးတၢ်ဆိမိၣ်ဆိကမိၣ်ကယၣ်လၢအကဲထီၣ်တၢ်ဒီဂီၢ်, အန့ၣ်ခံကၢ်တကၢ်, သၢကၢ်တကၢ်ဒီးန့ၣ် กตัญญู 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 ต่อผู้ปกครอง ต่อพ่อแม่ ครูบาอาจารย์ กตัญญู ยะตะสักวิ หนึ่ง นับถือศาสนา สอง รักษาธรรมมั่น แต่เนี่ย အိၣ်အါန့ၣ် ပတဲเพิ่มเติม တဲတၢ်စၢ်ဝံၤခါန့ၣ် တเพียงพอဒံးဘၣ် เชื่อฟังครูบาอาจารย์ พ่อแม่ครูบาอาจารย์ ခီပညီ ความกตัญญูန့ၣ် กตัญญูรู้คุณ กตัญญูกตเวที กตัญญูรู้คุณ กตเวทีตอบแทนคุณ กตัญญู သ့ၣ်ညါ ပှၤလၢအမၤဘျုးပှၤလၢညါ နဂၤလီၤလၢအကဲဘျုး အမၤဘျုးပှၤလၢညါ ဖိသၣ်ဟိ ကဘၣ်သ့ၣ်ညါ နဂၤလီၤ အဘျုးအိၣ်ဝဲပှၤ ဆိထု မိၢ်ပၢ် လီၤဆီဝဲဒၣ်လၢမိၢ်လၢပၢ်န့ၣ်လီၤ အဘျုးအိၣ်ဒီးပှၤလၢညါ မိၢ်ပၢ်ဝံၤဒီးဘၣ်နီၢ်နီၢ်ဒီး အဘူးထု အဆိထု မိၢ်ပၢ်လၢကဖံလၢဖု မ့ၢ် ပှၤလၢအအိၣ်ပခိၣ်ပဃၢၤပပုၢ်ပဝဲၢ် ကိးလၢဂၤဖး လၢအဘျုးအိၣ်ဒီးပှၤ ပဘၣ်သ့ၣ်ညါအဘျုး လဲၤဒီးဆူ သရၣ်သမါ ครูบาอาจารย์ လၢအစိာ်ဝါစီဝါ ထုကၠုနဲၣ်ကျဲဝါတဲပတၢ်ဂ့ၢ် တိစၢၤဝါမၤစၢၤဝါကိးဂၤကိးမံၤကိးကၠး န့ၣ်ပဘၣ်သ့ၣ်ညါ သ့ၣ်ညါအဘျုး မ့ၢ်သ့ၣ်ညါအဘျုးဝံၤလံန့ၣ် กตเวที ตอบแทน ဒီး ပကဘၣ်မၤဘျုးအီၤဒီး သ့ၣ်ညါလၢပမၤဘျုးအီၤ တၢ်လၢပမၤဘျုးက့ၤပှၤလၢအဘျုးအိၣ်ဒီးပှၤန့ၣ် ပကဘၣ်မၤဘျုး ဒီးတၢ်ဟူးတၢ်ဂဲၤ လၢပလီၤစုလီၤခီၣ် การปฏิบัติ ประพฤติปฏิบัติ ပကဘၣ်မၤဘျုးလၢတၢ် မုာ်သူၣ်မုာ်သး နဘျုးလၢ တၢ်ပီးတၢ်တဲ တၢ်ဆိကမိၣ်တၢ်ဆိကမိၣ် လၢကၤဝါကၠးကၠး ပှၤလၢအဘျုးအိၣ်ဒီးပှၤန့ၣ် အစးလီၤညါမံလီၤ. ဒ်သိးပမိၢ်ပၢ်န့ၣ် တမ့ၢ်ကစးလီၤ မ့ၢ်လၢပ အိၣ်ဒီးတၢ် ပကိးလၢ တၢ်အိၣ်တၢ်ဆိးလၢအဒိၣ်အထီဘၣ်. ကဲမ့ၢ်လၢပ ကဲပှၤလၢအဂ့ၤ ပှၤလၢ အိၣ်ဒီးတၢ်ဂ့ၤတၢ်ဘၣ်န့ၣ်ဒီး ပမ့ၢ်မၤတၢ်ဂ့ၤမၤတၢ်ဘၣ်န့ၣ် ဒ်သိးညီ ပှၤတီၣ်ထဲပမိၢ်ပပၢ်လံ န့ၣ် အန့ၣ်တၢ်မၤဘျုးက့ၤပှၤလၢအဘျုးအိၣ်ဒီးပှၤ လၢမၤစ့မၤစ့ လၢတကဲထီၣ်တၢ် ဘၣ်နးဘၣ်ကျံဘၣ်ကိၢ်ဘၣ်ဂီၤ နံၣ်ဘၣ်ကျံဘၣ်ပကဃၢၤဘၣ်. အန့ၣ်ဟ့ၣ်လၢအိၣ်ဒီး ပှၤကိးဂၤ, မ့ၢ်အိၣ်နီၢ်ဂၤကိးဂၤန့ၣ်ဒီး ဆိကမိၣ်ပှၤလၢအအၢန့ၣ်တအိၣ်ဘၣ်. တလၢအိၣ်တအိၣ် ဒီးကတၢၢ်ယူၤဒီး နမိၢ်ပၢ်စးလီၤညါလီၤ နဂၤလီၤ နမိၢ်ပၢ် စးလီၤဖိလံၤ လံၤမုၣ်လံၤကျိ အီတၢ်မူအီတၢ်ကွဲ အီတစံၣ်တပၣ် မိၢ်ပၢ်တစးလီၤနီၤ အန့ၣ်ပမ့ၢ် သ့ၣ်ညါမိၢ်ပၢ်ဘျုးပှၤတၢၢ် ပတမၤတၢ်ဒ်န့ၣ်ဘၣ်. ဖိသၣ်ဖိမ့ၢ်တမၤစးန့ၣ် မၤလိမၤဒိးတၢ်ဂ့ၤ, သ့ၣ်ညါတၢ်ဘူၣ်တၢ်ဘါ သ့ၣ်ညါတၢ်သိၣ်တၢ်သီ စကဲဂ့ၤစဝၣ်ဘၣ်ဒီးန့ၣ်နီၤ အလၢတၢ်လၢ ကိးဂၤပစးလီၤစးဘၣ်ဒ်န့ၣ် အန့ၣ်ကတၢၢ်ယူၤကတၢၢ်ဝ့ၢ်ထံး အန့ၣ်ဆၢကၠးတကၠး လွံၢ်ကၠးတကၠးဒီးန့ၣ် จะได้ใฝ่หาความรู้ หมั่นศึกษาเล่าเรียน ทั้งทางตรงและทางอ้อม ဖးဆူၣ်ဖးဆါ မၤလိမၤဒိး ဟးဃုတၢ်စံၣ်ခီတၢ်စံၣ်ညါ ကၠီစံၣ်ခီစံၣ်ညါလၢ အလိၤဒီးအက့ၢ်တဲဝဲဒၣ် အလိၤန့ၣ်ခီပညီဒၣ်ဒီး မၤလိလၢပတၢ်ဟူးတၢ်ဂဲၤ ပတၢ်အိၣ်တၢ်ဆိကမိၣ်ဆ့ၣ်ဂီၤဟါ မၤလိဒီးလၢကၠိဒီးမၤလိလံ ဒီးတၢ်မၤလိတၢ်စံၣ်ညါန့ၣ် တမ့ၢ်ထဲမၤလိတၢ်ထဲကၠိတကးဘၣ် ထံၣ်တၢ်တိၢ်နီၣ်တၢ်နၢ်ဟူတၢ် ကဲတၢ်မၤလိခဲလၢာ် တၢ်ဖံးတၢ်မၤ ပကဘၣ်ဃုတၢ်စံၣ်ခီတၢ်စံၣ်ညါ တၢ်ကဲမိၢ်ကဲပၢ်ဘၣ်ဘျီဒုး ဟးဃုကျိၣ်ဃုစ့ မၤတၢ်ထိၣ်ထဲလၢနၢ်ထဲ မုာ်လၢဖိလံၤစံၣ်ညါတၢ် မၤလိမၤဒိးတၢ် မ့ၢ်ယတီၢ်ခဲန့ၣ်ဒီး တၢ်မၤလိဒ်သိးတဲအီၤန့ၣ် နၢ်ဟူကၠိလဲၣ် ကၠိလဲၣ်လၢအဂ့ၤကတၢၢ်တၢၢ်, နၢ်ဟူကၠိလဲၣ်ခါလဲၣ်လၢ အကကဲထီၣ်တၢ်စ့တၢ်ဘၣ် ဖျိထီၣ်ဒီး န့ၢ်ဘၣ် ကျိၣ်န့ၢ်ဘၣ်စ့န့ၢ်ဘၣ်တၢ်စ့တၢ်ဘၣ်လၢ ဖိလံၤကဒိၣ်ထီၣ်ဆူညါပၢ်အိၣ်စ့အိၣ်ဘၣ်ဒီး ဆၢ အခါထုံခါထၢမရၣ်ဆ့ရၣ်လဲၣ်ဒီး မၤ ကူၣ်ကျိၣ်ကူၣ်စ့ဒီးခိးထဲလၢနါထဲလၢ တုၤလၢဆိးက့န့ၣ် လဲၤမုာ်အီၤစ့တမုာ်ဘၣ်န့ၣ် ဖးအံၤဖိ ဖိလံၤဒီးမၤလိတၢ်ဒီး စကဲဂ့ၤစဝၣ်ဘၣ် ဖျိဒီးမၤ န့ၢ်ဘၣ်တၢ်ဖံးတၢ်မၤလုၢ်ဂ့ၤမိၢ်လုၢ်ဂ့ၤပၢ်ဒီးန့ၣ်ဒီးကူညၣ်ဂီၢ် ဘၣ်နီၢ်နီၢ်ဒီး လံၤမုၣ်လံၤကျိ မုာ်အီၤကျိၣ်မုာ်အီၤစ့ ဟးဂူာ်ဟးဂီၤ တဖျိတဖျၢ အိၣ်ထဲဒီးကဒံးကမၣ် အန့ၣ်ခါန့ၣ်ဒီး ဖးနးဘၣ် အန့ၣ်ပဘၣ်သ့ၣ်ညါက့ၤ ဘၣ်သ့ၣ်ညါ ကဲဖိကဲလံၤဒီးဘၣ်သ့ၣ်ညါ ဖိဒံဖိသၣ် အန့ၣ်ဟးဃုတၢ်စံၣ်ခီသ့ၣ်ညါနီၤ တၢ်တသ့ၣ်ညါ တၢ်သ့ၣ်ညါန့ၣ် ကိးလၢဂၤပဘၣ်ဃုသ့ၣ်ညါကိးဂၤ နဂၤကခုဒီးဖျဲးသ့ၣ်ညါတၢ်ကိးမံၤကိးကၢ်တအိၣ်ဘၣ် နီတဂၤ ပှၤလၢအသ့ၣ်ညါတၢ် ပှၤလၢအမၤတၢ်စ့န့ၣ် မၤလိန့ၢ်ဝဲခဲလၢာ် သ့ၣ်ညါဘျီကဲဘျီကဲ သ့ၣ်ထီၣ်ဒီးသ့ၣ်ညါအါထီၣ် လၢတၢ်စ့တၢ်ဘၣ်စ့ အန့ၣ်လွံၢ်ကၠးတကၠး သၢကၠးတကၠး รักษาวัฒนธรรมประเพณีอันดีงาม န့ၣ် ယခါန့ၣ်တၢ်လိၣ်ဒိၣ်ဒီးက့ၤ မ့ၢ်လၢသ့ၣ်ညါတဲလၢဖိဒံဖိသၣ် တုၤလၢသးမံသးပှၢ် တုၤလၢကဲခိၣ်ကဲနၢ် လီၤဆီကဲခိၣ်ကဲနၢ်ဘျီန့ၣ်အီၤ, တသ့ၣ်ညါတၢ်ဂ့ၢ် တသ့ၣ်ညါတၢ်ဂ့ၢ် တသ့ၣ်ညါတၢ်လုၢ် တသ့ၣ်ညါတၢ်အလၣ်ဘၣ်ဒီး ဖးနးဘၣ်န့ၣ်, တၢ်အိၣ်သ့ဆိးသ့န့ၣ် ပကိးလၢတၢ်ကတိၤလၢအဂၤ တၢ်ကတိၤဒိအိၣ်ဝဲန့ၣ် တၢ်ကတိၤဒိတဲဝဲဒၣ် ကွဲန့ၣ်ဟါန့ၢ်အထံၣ်, ပနၢ်န့ၣ်ဟါန့ၢ်အနၢ, ကဆီဖါဟါန့ၢ်အမဲာ်, ပကဲပှၤကူပှၤကညီန့ၣ် ပဟါန့ၢ်ပဂံၢ်ပဂ့ၢ်ပလုၢ်ပလၢ် တၢ်ကိးမံၤကိးကၢ်န့ၣ် ပကိး เอกลักษณ์ အိၣ်ဒၣ်ဝဲ เอกลักษณ์ အိၣ်ဒၣ်ဝဲ, အခရံာ်တၢ်ကျၢၤ ကဆီဖါဒီးအမဲာ်မ့ၢ်တအိၣ်ဘၣ်ဒီး ဟးလၢဆွဲ, ခ့ဟါန့ၢ်အကံၢ်တထံၣ်ဒီး, ခ့ဟါန့ၢ်အကံၢ်, ပနၢ်ဟါန့ၢ်အနၢ, ကွဲဟါန့ၢ်အထံၣ်, ကဆီဖါဟါန့ၢ်အမဲာ်, ပှၤကညီဘၣ်ဟါန့ၢ်တၢ်ဂံၢ်တၢ်ဂ့ၢ်တၢ်လုၢ်တၢ်လၢ် ကဲခ့ကဲဘီၣ်စိၣ်အကံၢ်မ့ၢ်တအိၣ်ဘၣ် စၢၤမ့ၢ်မံၤလၢ် စံးအထၣ်, ကွဲအထံၣ်မ့ၢ်တအိၣ်ဘၣ် ကဲကွဲစ့ၢ်ဝံၤ, ပနၢ်နၢတအိၣ်ဘၣ် ကဲဂ့ၤညါလီၤ, ကဲကစ့ၢ်ဧါ, ကဲပနၢ်လၢ ကဲပှၤကညီဒီးဂ့ၢ်ဂ့ၢ်ကဘၣ်အိၣ်လီၤ, အိၣ်ဒီးဂ့ၢ်အိၣ်ဒီးဂ့ၢ် အိၣ်ဒီးလုၢ်အိၣ်ဒီးလၢ်, နကဘၣ်အိၣ်တမံၤဧါ အိၣ်တမံၤ ဘၣ်အိၣ်ဒံး, ဂ့ၢ်တအိၣ်လၢ ဂ့ၢ်တအိၣ်လၢ လုၢ်တအိၣ်လၢ လၢ်တအိၣ်လၢ တကဲပှၤကညီမံၤလၢ ကဲပှၤကညီလၢ ကဲပှၤကညီလဲၤတီလီၤ. တိၤပှၤကညီမ့ၢ်တစ့လၢၤဘၣ်, ကဲပှၤကညီမ့ၢ်တစ့လၢၤဘၣ်, တၢ်ကူတၢ်ကၤ, တၢ်ဒုၣ်တၢ်ထူ, တၢ်ဂ့ၢ်တၢ်ဂ့ၢ်လၢအခံအကျၢၤ, ဘၣ်အိၣ်ဒံးကီးတနီၤဒံး ကဲကဲတနီၤ, ဘၣ်အိၣ်ဒံးတနီၤ ဘၣ်မၤသကြဲးတနီၤဒံး, နတအိၣ်လၢအခါ မိၢ်ထးဒၣ် ကဲဒီးဖိသၣ်ဟိကဘၣ်သ့ၣ်ညါ တုၤလၢပှၤဒုးစံး, ဘၣ်သ့ၣ်ညါ รักษาวัฒนธรรมประเพณี တမံၤတမံၤတကးတကး, တကထၢတကထၢ, န့ၣ်စဲးကးတကး စဲးကးတကး, ဃုကးတကးဒီး ဃုကးတကး มีศีลธรรมรักษาความสัตย์ หวังดีต่อผู้อื่น เผื่อแผ่และแบ่งปัน န့ၣ် လီၤဆီဒၣ်တၢ် มีศีลมีธรรม มีศีลธรรม အလိၣ်ဒိၣ်ကတၢၢ် ศีลมีธรรม လိၣ်ဖိသၣ်, မ့ၢ်တၢ်တဂ့ၤမ့ၢ်တအိၣ်လၢသူၣ်သးဘၣ် အဒိၣ်ထီၣ်ဖးနး, မ့ၢ်အိၣ်လၢအဆံးဒံးဒီး ဒုးဒီးဖိဒံဖိသၣ်န့ၣ် နဖိလံၤ, စိၤစီၤတၢ်တဲလၢအဆံးဒံးအံၤ, မ့ၢ်အတိၤပှၤကညီကွၢ် မ့ၢ်တိၤလၢအဆံးဒံးအံၤ, ဆံးမ့ၢ်တိၤဝဲန့ၣ် စံးအဒိၣ်ထီၣ်တိၤစ့လီၤ. တၢ်စံးခီတၢ်စံၣ်ညါ မံၤဂ့ၤတကးဂ့ၤ, တၢ်စိၢ်တၢ်စီတၢ်ဘူၣ်တၢ်ဘါ, မ့ၢ်စံၣ်ညါ လၢအဆံးဆံးဒံး, တၢ်ဂ့ၤတၢ်ဘၣ်စံၣ်ညါ တၢ်ဂ့ၤတၢ်ဘၣ်, တၢ်လိၤတၢ်တီ လၢကအိၣ်ဒီးတၢ်အဲၣ်တၢ်ကွံတၢ်သ့ၣ်ညါနၢ်ပၢၢ် တၢ်စူၢ်ကညီၤသးကညီၤ တၢ်တိစၢၤတၢ်မၤစၢၤ, တမ့ၢ်မ့ၢ်ထဲ အဟ့ၣ်ကဲတိၤဘၣ်, ကွၢ်လၢသးဒိၣ်တဂၤထီတဂၤ, မ့ၢ်လၢ ဟ့ၣ်လီၤသးတၢ် တိစၢၤမၤစၢၤတၢ်တဲလၢအဆံးဆံးဒံး တုၤလၢပှၤ ကဲဘုး, ကဲဘုးသူၣ်ကဲဘုးသး ထီခိၣ်ချၢတဘ့ၣ်န့ၣ် စးလီၤပှၤလၢအိၣ်ဒီးတၢ်ဂ့ၤတၢ်ဘၣ် ศีลธรรม မုၢ်နီၢ်, ခဲလၢာ်လၢတၢ်ခိၣ်ချၢဘ့ၣ်ပှၤကညီန့ၣ် အသူၣ်သးမ့ၢ်တအိၣ်လၢတၢ်ဂ့ၤတၢ်ဘၣ်လၢၤဘၣ်န့ၣ် တၢ်အိၣ်တၢ်ဆိးဒီး ဘၣ်ကိၢ်ဘၣ်ဂီၤလီၤ. တၢ်ကိၢ်ဘၣ်ဂီၤ မ့ၢ်အပှၤကညီ တအိၣ်ဒီးတၢ်စိၢ်တၢ်စီတၢ်ဘူၣ်တၢ်ဘါလၢၤဒီး ဖး လီၤပလံၤ, လီၤပလံၤ, အန့ၣ်ဘၣ် သိၣ်ဘၣ်စီဘၣ်တဲသ့ၣ်ညါနၢ်ပၢၢ်, ဖိဒံဖိသၣ်ဒီးကဘၣ်အိၣ်ဒီးတၢ်ဂ့ၤတၢ်ဘၣ်တၢ်စိၢ်တၢ်စီ ဒီးခဲန့ၣ် ဘၣ်ဃးလၢတၢ်စိၢ်တၢ်စီတပီနီၣ်က့ၤဒီးလၢဘၣ်ဒၣ်က့ၤ, မ့ၢ်တဲတၢ်စိၢ်တၢ်စီတၢ်ဘူၣ်တၢ်ဘါဒီး လဲၤတကပၤကပၤ, ဒီးမ့ၢ်လၢ တၢ်ကိၢ်တၢ်ဂီၤ, မ့ၢ်လၢတၢ်ဘၣ်နးဘၣ်ကျံၤလၢထံလၢကီၢ်လၢတၢ်အိၣ်တၢ်ဆိး, မ့ၢ်ဝဲဒၣ်လၢ ကညီအသူၣ်အသး ကၠီၤစၢၤဂ့ၤတၢ်ဂ့ၤတၢ်ဘၣ်န့ၣ်အဃိန့ၣ်, အန့ၣ်ဒီးတမံၤလီၤ. နွံမံၤတမံၤန့ၣ်ဒၣ် နၢ်ပၢၢ် เข้าใจเรียนรู้การเป็นประชาธิปไตย อันมีพระมหากษัตริย์เป็นประมุข လၢအဘၣ်လၢအถูกต้อง လၢအဘၣ်လၢအလိၤ တၢ်နၢ်ပၢၢ်တခါအံၤန့ၣ် မ့မ့ၢ်တၢ်အိၣ်လၢထံလၢကီၢ်တခါအံၤန့ၣ် ဝဲကီၢ်ကၠီၣ်တဲာ် မ့ၢ်ဘၣ်တဲထံကီၢ်ဂၤဃၢၤ ကီၢ်ကၠီၣ်တဲာ် တၢ်လၢတၢ်ဒီဂီၢ် တၢ်ဂ့ၤဒီဂီၢ် တၢ်ဘၣ်ဒီဂီၢ် လၢပအိၣ်ဒံးဒီးကစၢ်စီၤပၤဒံး, ဒ်သိးတဲမုၢ်ခီန့ၣ် ရခဲန့ၣ် မ့မ့ၢ်ကွၢ်ကွၢ် အလဲၤလီၢ် အတပီကျၢၤနာ်က့လၢၤဘၣ်, အတကျၢၤဘၣ်မၤညါလီၤ. တၢ်ဒီဂီၢ်လၢပကိးလၢ ประชาธิปไตย ဘၣ်လၢအရး ခါန့ၣ်တၢ်ရးခါန့ၣ် တၢ်အါတၢ်ရးတၢ်အါခါန့ၣ် ကကဲတၢ်အါတၢ်ရးလၢအဘၣ်ဂီၢ်ကီး, ဒီးခဲန့ၣ်ဘၣ်ဘျီန့ၣ် တၢ်ရးတၢ်အါသ့ၣ်တဖၣ်တမ့ၢ်ညီ, မ့ၢ်ကအါလၢတဘၣ်ဘၣ်, အရးလၢတဘၣ် န့ၣ်ခါန့ၣ် ကဲထီၣ်ဒီးတၢ်ကိၢ်တၢ်ဂီၤဖဲန့ၣ်ဒီးတမံၤ ပဘၣ်သ့ၣ်ညါတဘၣ်တဘၣ်, ဘၣ်မၤသ့ၣ်ညါ, ဘၣ်မၤနၢ်ပၢၢ်, ပကအိၣ်ဒီးတၢ်လိၣ်တၢ်တီလၢအကဲတၢ်ဒီဂီၢ်လၢအဘၣ်, တၢ်ဒီဂီၢ်တဘၣ်န့ၣ် အပၢထီၣ်ခီၣ်ထံးလၢ ပှၤကညီသူၣ်စၢ်တအိၣ်ဒီးတၢ်ဂ့ၤတၢ်ဘၣ်ခီန့ၣ် ပကိးလၢ ศีลธรรม จริยธรรม คุณธรรม အမ့ၢ်တအိၣ်ဘၣ်ခါန့ၣ် အလဲၤဘၣ်ဃးဒီးတၢ်ကဃၢၤန့ၣ်ခဲလၢာ် လၢကကဲထီၣ်တၢ်ကိၢ်တၢ်ဂီၤခဲလၢာ်ခဲဆ့ မၤဂ့ၤန့ၣ် အန့ၣ်နွံကၠးဒဲကၠး, ဃိးကၠးဒဲကၠးဒီး ระเบียบวินัย เคารพกฎหมาย ผู้น้อยรู้จักเคารพผู้ใหญ่ စကဲဂ့ၤစဝးဘၣ် တဲဆိလၢ ระเบียบวินัย ระเบียบวินัย န့ၣ် ခီပညီ အလဲၤလၢတၢ်ဂ့ၤတၢ်ဂ့ၤတၢ်ဂ့ၤတၢ်ကျိၤန့ၣ်ခဲလၢာ်, တၢ်ဒုးတၢ်တဂ့ၤမၤတၢ်တဂ့ၤမၤ တၢ်လၢဂ့ၤမၤဂ့ၤမၤ ပကိးလၢတၢ်တမံၤအဂ့ၢ်အကျိၤန့ၣ် ပကိးတၢ်ဂ့ၢ်တၢ်ကျိၤန့ၣ် ပမ့ၢ်မၤဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤ လၢတၢ်မုာ်တၢ်ခုၣ်ကအိၣ်ဝဲဒၣ် ထံကီၢ်တၢ်မၤလီၢ်, ပကိးထံကီၢ်တၢ်မၤလီၢ်ထံဃာ် กฎหมายบ้านเมือง กฎหมายบ้านเมือง ဘၣ်မံဘၣ်စးဒီးလိၤလိၤနီၢ်ကဆီ, မ့ၢ်ဆှိၣ်ဆှိၣ်နီၢ်ကဆီ, ဘၣ်ဃးခါန့ၣ်ဆှိၣ်န့ၣ်ဂ့ၤ, ဘၣ်ဃးဆှိၣ်နီၢ်ဆီဒီးဘၣ်ဘျီ ပိၢ်တသ့ဒီးက့ၤ တအိၣ်ဒီး တသ့, အိၣ်မ့ၢ်ဆှိၣ်နီၢ်ဆီဒီး အိၣ်တညီဒီးက့ၤ, မၤဒ်လဲၣ်ကလၢပအိၣ်ဃုာ်အိၣ်စ့ၢ်ကီးသ့, တၢ်ဂ့ၢ်အဂ့ၢ်အဂ့ၢ်အကျိၤ အိၣ်ဒီးဝဲဒၣ် တတီတတီ န့ၣ် လီၤဆီဝဲဒၣ်လၢတၢ်ဖးကဲလၢအသး, တၢ်ဖးကဲလၢအသး ပဒံဖိသၣ်ကဘၣ်ကဲ ဘၣ်ဖးကဲပှၤမံၤပှၤပှၢ် ဖးကဲတၢ်ခိၣ်တၢ်နၢ် ဖးကဲလၢအသးန့ၣ် ဖးကဲလၢအသး အိၣ်ဒီးစကဲဂ့ၤစဝးဘၣ်, နကဲဒၣ်တၢ်လီၢ်ဒိၣ်လီၤလၢတၢ်အိၣ်တၢ်ဆိး လၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤ လၢပကဲ ပှၤကူပှၤကညီတၢ်တဲလၢဖိသၣ်ဟိတုၤလၢသးမံၤသးပှၢ် အန့ၣ်ဃိးကၠးဒဲကၠးလံမ့ၢ်နီၤ ဃိးကၠးလံ, ခွံကၠးဒဲကၠးတဲဒၣ်ဒ် มีสติรู้ตัวรู้คิดรู้ทำรู้ปฏิบัติตามพระราชดำรัส လီၤဆီဝဲဒၣ်ကစၢ်စီၤပၤလၢ အပူၤကွံာ်န့ၣ် ကစၢ်စီၤပၤ ခွံဂၤတဂၤန့ၣ် တဲဖးလီၤတၢ် မၤဖး ကဲဒံၣ်ကဲဒိကိးမံၤကိးကၠး มีสติ สติ န့ၣ် แปลว่าความระลึกได้ သးတူၢ်ထံအိၣ် နီၢ်ဘၣ်သး ဘၣ်နီၣ်ဘၣ်ဆၣ်ထီဘိ ဒီးခဲပှၤညီန့ၣ် အစၢ်တံၢ်တပိာ်အိၣ်လၢ စၢ်တိၢ်ထံတပိာ်အိၣ်လၢ မဟါဂီၤစၢ်တိၢ်ထံ မဟါဂီၤစၢ်တိၢ်ထံဒီး စၢ်တိၢ်ထံတပိာ်အိၣ်လၢၤဘၣ်. သ့ၣ်ညါတၢ်ဆိကမိၣ် ရူၢ်ခံ ဆိကမိၣ်ဒ်လဲၣ်လီၤ. တၢ်ဆိကမိၣ်လၢအဂ့ၤအဂ့ၤ လၢကဒိၣ်ထီၣ်ထီထီၣ် လၢကစ့ကဘၣ် လၢကမုာ်ကခုၣ် ဘၣ်ဆိကမိၣ်, ဆိကမိၣ်စၢလၢအသး မၤစၢလၢအသး ရူၢ်ခံရူၢ်ထၢ ဆိကမိၣ် ခီပညီစၢ်တိၢ်ထံအိၣ်တၢၢ်ထၢၣ်လီၤသးစ့ နီၣ်ဘၣ်သး ဆိကမိၣ်တၢ်လၢအဂ့ၤအဂ့ၤ မၤတၢ်လၢအဂ့ၤအဂ့ၤ ယန့ၣ်န့ၣ် အကကဲထီၣ်တၢ်မုာ်တၢ်ခုၣ်စ့ဝဲဒၣ်. ဆိတိၢ်ထံလၢ စၢ်တိၢ်ထံတအိၣ်လၢ တၢ်ထၢၣ်လၢသးတအိၣ်လၢ တၢ်ဆိကမိၣ်လၢအဂ့ၤတအိၣ်လၢ တၢ်မၤလၢအဂ့ၤတအိၣ်လၢ မၤထဲတၢ်အၢတၢ်သီဒီး အန့ၣ်ဘၣ်တၢ်မုာ်တၢ်ခုၣ်ကအိၣ်ဝဲစ့ၢ် အန့ၣ်န့ၣ် အန့ၣ်ခွံကၢ်တကၢ် 10 အမံၤ 10 တဲဒၣ်ဒ် ဘၣ်သ့ၣ်ညါလၢတၢ်အိၣ်စ့ဆိးစ့ မ်ဘၣ်ထါဘၣ်ကြၢးဘၣ်တၢ်ဘၣ် လီၤဆီဝဲဒၣ်လၢတၢ်ကတိၤတၢ်တဲဖးလီၤလၢကစၢ်စီၤပၤလၢခွံဂၤတဂၤတဲဖးလီၤဝဲကီး เศรษฐกิจพอเพียง တၢ်လၢတၢ်အိၣ်စ့ဆိးစ့လၢမ်ဘၣ်ထါဘၣ်ကြၢးဘၣ်တၢ်မၤန့ၣ် အကဲတၢ်ဆံးတၢ်ကျၢၤအီၤ တၢ်ဆံးတၢ်ကျၢၤလီၤဆီဝဲဒၣ်လၢတၢ်အိၣ်တၢ်ဆိးလၢ ပအိၣ်ထံအိၣ်ကီၢ် ပအိၣ်သ့ၣ်ဆိးဃီအီၤ နဘၣ်နမၤညါလဲၣ်လၢ ပူၤဂ့ၤကွၢ်ဂ့ၤနၤ တနဘၣ်ကိၢ်ဘၣ်ဂီၤဘၣ်နးဘၣ်ကျံနး မၤဂၤတၢ်မ်ဘၣ်ထါဘၣ်ကြၢးဘၣ်တၢ်ဘၣ် တဘၣ်ကိၢ်တဘၣ်ဂီၤနီတမံၤမုၢ်နီၤ တၢ်တအိၣ်ဘၣ် မ်ယတၢ်မုာ်အိၣ် ပှၤညီနီၤနီၤတၢ်အိၣ် မ်ယတၢ်မုာ်တအိၣ် ဘၣ်နသးမၤလဲၣ်ခါလီၤ နသးမၤနတၢ်အိၣ် တၢ်မုာ်တအိၣ်ဘၣ် နသးမၤလၢတၢ်မုာ် မ်ယတၢ်တအိၣ်တစၢၤနီတလဲၣ်ဘၣ် မ့ၢ်အိၣ်စ့ဆိးစ့ အန့ၣ်ခါန့ၣ်ဒီး အိၣ်ဒီးဝဲတဂၤတဂၤလၢက့ အန့ၣ်န့ၣ် အန့ၣ်အမံၤ 10 11 မံၤ 11 မံၤတဲဒၣ်ဒ် มีความเข้มแข็งทั้งร่างกายและจิตใจ ไม่ยอมแพ้ต่ออำนาจฝ่ายต่ำหรือกิเลส มีความละอายเกรงกลัวต่อบาป ตามหลักศาสนา ไม่ยอมแพ้อำนาจฝ่ายต่ำหรือกิเลส มีความละอายเกรงกลัว หิริโอตตัปปะ န့ၣ် ပကိး หิริโอตตัปปะ ပမ့ၢ်အိၣ် ပရ့ဝစၢ်န့ၣ် မ့ၢ်အိၣ်န့ၣ် ความเข้มแข็งทางร่างกายจิตใจ ခီပညီ ဆူၣ်သးဆူၣ် ခီပညီ ဂံၢ်ဂ့ၤဘါဂ့ၤန့ၣ် တၢ်လၢဂံၢ်ဂ့ၤဘါဂ့ၤန့ၣ် အကဘၣ်ကထဲကတီ အံးဆွဲကွၢ်ဆွဲဂံၢ်ဘါယဲဒီး အတၢ်အီၣ်တၢ်အီဘၣ်အီၣ်အီဘၣ်ယဲဒီး ဖိသၣ်အိၣ်ဒီးခဲန့ၣ် တဲအီ မၤလိအီမူလံ မၤလိအီတၢ်မူတၢ်ဆွဲလၢအဆံးဆံးဒ် န ความเข้มแข็งทางร่างกาย ကအိၣ်ဝဲစ့ၢ် နဂံၢ်စၢ်ဘါစၢ်ဒ် မၤဟးဂူာ်မၤဟးဂီၤလၢအဆံးဒံးဘၣ် ဂီၢ်ဝဲစ့ၢ် နဘၣ်အံးဆွဲကွၢ်ဆွဲ ဘၣ်အီၣ်တၢ်အီတၢ် လဲၤခါဂ့ၤအီၣ်ဒီးအီၣ်ဂ့ၤ လၢအကဲဘျုးကဲဖှိၣ်ဒီးဂံၢ်ဒီးဘါဂၤ ความเข้มแข็งทางจิตใจ ကမ့ၢ်ဂ့ၤလၢတၢ်သိၣ်တၢ်သီ တၢ်လုၢ်တၢ်လၢ်မ့ၢ်တၢ်ဘူၣ်တၢ်ဘါ နၢ်ပၢၢ်တၢ်အိၣ်မူ နၢ်ပၢၢ်တၢ်နီၢ်ကီၢ် รู้เหตุมีเหตุมีผล รู้ ပကိး รู้จักเหตุรู้จักผล တၢ်သူၣ်အိၣ်အသးအိၣ် ခီၣ်ထံးခီၣ်လိ ဆူၣ်ဆူၣ်သးဆူၣ်သးအိၣ်ဒီးအဂံၢ်အဘါ လိၤစီၤ ဃံၢ်ဂ့ၤဘါဂ့ၤ သူၣ်ဂ့ၤသးဂ့ၤန့ၣ် ဟီကီးဒီးနၢ်ပၢၢ်ခီဖျိတၢ် ပကိးတဟးဖျီဘၣ် တလိၣ် တလိၣ် ဒီးခဲန့ၣ်ပှၤညီဟးဖျီရး ပစၢ်ဟူန့ၣ် ဟးဖျီ หลงอำนาจฝ่ายต่ำ อำนาจฝ่ายต่ำ မုၢ်လၢတၢ်ဆံးတၢ်ကျၢၤလၢတၢ်အိၣ်တၢ်ဆိးလၢဆူညါပၤတအိၣ်ဘၣ် ပကိးလၢกิเลสတၢ်သးလီၤန့ၣ် กิเลสตัณหา ความอยาก တၢ်သးလီၤတၢ်သးဘၣ် သးလီၤတၢ်သးဘၣ်တၢ်လၢ တကြၢးတတၢ်ဘၣ် အမဲတဆှါလၢခိတဖီလၢပကိး ความละอาย หิริ ความละอายแก่ใจ โอตตัปปะ ความเกรงกลัว တအိၣ်လၢၤဘၣ် အမဲတဆှါလၢတၢ်သးဟူဒီးခဲ မဲတဆှါခိတဖီလၢၤဘၣ် တၢ်တဂ့ၤမၤန့ၣ်မၤ တၢ်တဂ့ၤအီၣ်အီ တၢ်တဂ့ၤ တိန့ၣ်တိ မ့ၢ်ဆှါဒီး ကိးဖှီဒီး ความเป็นผู้ใหญ่ လၢပကဲမံၤကဲပှၢ်ဒီး တကဲမံၤကဲပှၢ်လၢၤဘၣ်န့ၣ် ပှၤလၢပျၢၤဒုးစုဒၢး တခီန့ၣ် ပှၤမံၤလၢပျၢၤဒုးစုဒၢး ပှၤပှၢ်လၢပျၢၤဒုးစုဒၢး ဖိသၣ်ခဲအံၤတဒုးလၢ တကၢၢ်မံၤကၢၢ်ပှၢ်ဘၣ်လၢၤ လဲၤလၢထါဖျၢၣ်န့ၣ် တဲဖးလၢခံလၢပျၢၤ ထါသးမံၤ ထါမံၤထါပှၢ် တဒုး တမံၤတဒုးလၢ တမံၤဒုးလၢ တကၢၢ်မံၤကၢၢ်ပှၢ်ဒီး သးအိၣ်ဒီးခဲ မၤသးန့ၣ် တၢ်မဲာ်ဆှးလၢ ခိဖှီတအိၣ်လၢ ယသ့ၣ်ညါဒီး တတီၢ်ပလံၤတၢ်ဒဲးဘးဒီး အိၣ်တၢ်ပာ် ความเกรงกลัวต่อบาป ခီပညီတၢ်ပျံၤတၢ်ဒဲးဘးတအိၣ်လၢၤဘၣ်, တၢ်နတပျံၤတၢ်ဒဲးဘးလၢၤဘၣ် မၤတၢ်ဘူးအီၤမံၤဧါ, ပှၤကညီလၢကညါမၤတၢ်တဘူးဘၣ် ပှၤပျံၤတၢ်ဒဲးဘးဒီး မ့ၢ်ယမ့ၢ်တပျံၤတၢ်ဒဲးဘးလီၤ မၤညါလဲၣ်မၤဘူၣ်ဆွ့, လီၤဆီဝဲဒၣ်လၢတၢ်စိတၢ်ကမီၤလၢတၢ်ဘူၣ်တၢ်ဘါ คำสอนทางศาสนา နကြၢးလၢအတၢ်လၢအဂ့ၤလၢအဘၣ်လၢမုၢ်လၢပအိၣ်မုာ်အိၣ်ခုၣ် အိၣ်ဂ့ၤအိၣ်ဘၣ် တဘၣ်စူၢ်ကၢ်သးကၢ်ဒီးတၢ်လၢအအၢအသီဘၣ်, တဘၣ်ပကြၢးလီၤသးဘၣ်, ကနၣ်မံၤကနၣ်ပှၢ်, တဘၣ်လီၤဆှါသးဘၣ် ပှၤကညီလၢပျၢၤဃာ် ပမံၤပှၢ်ပှၢ်လၢပျၢၤဃာ် ကနၣ်တၢ်စိၣ် ကနၣ်တၢ်စီ ကနၣ်ပမံၤကပှၢ် ပှၤမံၤလၢပျၢၤ, ပှၤပှၢ်လၢပျၢၤ, သုးလီၤသး လၢကဲပှၤလၢ အိၣ်ဒီးတၢ်ဂ့ၤတၢ်ဂ့ၤမး, မ့ၢ်တီၢ်ခဲန့ၣ် အၢ ပသးဟိ, သုးသးလၢအဆှါ, တၢ်ဆှါပဒဲတၢ်ဘၣ်ထုး, ပှၤမံၤလဲၤပှၤမံၤကးကျဲ, ပှၤပှၢ်လဲၤပှၤပှၢ်ကးကျဲ, ဖိသၣ်တီၢ်ခဲတကးကျဲလၢၤဘၣ်, ဟးလဲၤဒၣ်ဝဲ ဟးဖျီဒၣ်ဝဲ ဟးမုၢ်ဟးဖျိး, ဘၣ်ကိၢ်ဘၣ်ဂီၤ, တၢ်ဆံးလၢတၢ်ကျၢၤတအိၣ်လၢၤ အန့ၣ်အီၤန့ၣ်ဘၣ်, တိၢ်ထံလီၤက့ၤသး, သၢကတၢၢ်ဒီး 12 မံၤ, 12 မံၤ, တဲဒၣ် คำนึงถึงผลประโยชน์ของส่วนรวมและชาติมากกว่าผลประโยชน์ส่วนตน တၢ်လၢတၢ်ကဲဘျုးကဲဖှိၣ်လၢ တၢ်ဒီဂီၢ်, တီၢ်ခဲန့ၣ်မၤညါလဲၣ်ဘၣ်ဘျီဘု, ကျဲခိၣ်ကျဲဃၢဒီး တၢ်စးလီၤတၢ်လီၢ်ဒီးမ့ၢ် ပစးလီၤကိးဂၤ, ဂီၤမၤဂီၤဖဲကြၢးတၢ် မၤတၢ်ဒီးမၤတၢ်တုၤကျဲဒီးတုၤကျဲန့ၣ် ရိတၢ်ဒီးကဲဘုကျဲန့ၣ် ဖးအီၤတၢ်ဒီဂီၢ်ကီတနီၤ ဆၢကမၤ လဲၤခါလဲၣ်လၢအကြၢးလၢအတၢ်, လဲၤခါလဲၣ်လၢအကဲတၢ်ဆံးတၢ်ကျၢၤလၢတၢ်စကံၢ်တၢ်စကီ ဒီးဟ့ၣ်လီၤလီၤဆူၣ်ဟ့ၣ်လီၤလီၤစးကီတနီၤ လီၤဆီဒၣ်လၢတၢ်လၢအကဲဘျုးကဲဖှိၣ်လၢစံာ်လၢဃီအဂီၢ်, ကဲဘျုးကဲဖှိၣ်လၢထံကီၢ်အဂီၢ်, တမ့ၢ်ဒီးတမံၤလၢခီကစၢ်ကန့ၢ်ဘၣ် ကစၢ်ကန့ၢ်ဘၣ်, အန့ၣ်ဒီးတဂ့ၤကဘၣ်, ဘၣ်မၤလိမၤဒိးဘၣ်စံးခီစံးညါ တဲတဲလၢဆံးဆံးဒ်တုၤလၢပပှၢ်ဘၣ် ဘၣ်မံဘၣ်ကၢ်န့ၣ် အကဲဘုန့ၣ် ကဲဘုပှၤလၢပနီၢ်ဖိသၣ်တုၤလၢပပှၢ်က့ၤ, ဘၣ်မံကၢ်ဒီး ပနီၢ်ဖိသၣ်တကၢ်ကဲ တိၢ်ထီၣ်က့ၤတကၢ်ကဲအိၣ်တသ့က့ၤ, မ့ၢ်ကတၢ်ပိာ်တၢ်တဲတၢ်စံးခီစံးညါခဲအံၤန့ၣ် တတဲန့ၣ်အိၣ်စၢ်ကၢ် ပကတဲစၢ်ကၢ် မ့ၢ်တၢ်ကဆၢကတီၢ်အိၣ်ဂ့ၤပှဲၤ တဲတီၢ်ဒီးလိၣ်ဂီၤခီလီၤ, လိၣ်ဂီၤခီန့ၣ် ဟဲတဟဲတ တဲဒီးလိၣ်ဂီၤခဲတဂီၤဂီၤခီ ယဘၣ်တိၢ်လၢဘၣ်စးန့ၣ် လိၣ်ဂီၤတနံၤညါဖးဒဲးနီၤ, လိၣ်ဂီၤဘၣ်စး တဲနံၤကဲနံၤကဲ တဲလိၣ်ဂီၤဟါဒီးအစံညါဘၣ်, တဲဒီးအိၣ်ဒံးအခါ တၢ်မူခီအိၣ်စၢ်ထံၣ်မ့ၢ်နီၤ, အိၣ်စၢ်ထံၣ်တဲဒၣ် ရူနၢ်ထံၣ် มีวินัยใฝ่ความดี တဲဒ်အရူနၢ်ထံၣ်ဒံး မ့ၢ်ဝံနၢ်ဘၣ် ဝံနၢ် အဝဲအမံၤတခံ အဂ့ၢ်အဂ့ၢ်အဂ့ၢ်ကျိၤ လၢပကဲဖိဒံဖိသၣ် အဃိဒီး တၢ်ဂ့ၤတၢ်ဘၣ် ကဲလၢခံဒီး အမံၤခံဆံဒီး တၢ်ဂ့ၤတၢ်ဘၣ် မ်ကၢ်ဒီး တမ့ၢ်ထဲ တၢ်ခဲလၢဖိသၣ်ဟိတၢ် တမ့ၢ် တၢ်တဲဖိသၣ်ဟိတုၤလၢသးပှၢ်မုၢ်အသ့ကိးဂၤဖး မုၢ်ဃဲကိးဂၤ အန့ၣ်ဒီးဆၢကတီၢ်လၢမုၢ်နၤခီနၤညါအံၤ ဘၣ်ဃးလၢတၢ်ပီးတၢ်တဲ တဲသ့ၣ်ညါနၢ်ပၢၢ် ဒိၣ်ဒိၣ်ဆံးဆံး ပတဲဒၣ်ဒ်န့ၣ် ဖးလၢ် မ့ၢ်ဒိၣ်ဒိၣ်ဆံးဆံးဧါ ဖးလၢ် ဝဲဒၣ်ဒ်န့ၣ်မ့ၢ်နီၤ ဝဲဒၣ်ဒ်န့ၣ် တၢ်ဆၢကတီၢ်လၢ 20 နၣ်ထံဒံး နဂၤတမူတပိာ်တဲ သံကွၢ်အီၤကၠါ တဒိၣ်တကၠိ လဲၤဆဲးအီၤ လၢဘၢထိလၢစး 0899550219 လၢတၢ်ဆၢကတီၢ်မုၢ်နၤခီနၤညါအံၤ အိၣ်ဂၤဂၤ တဲသကိး ဆီၣ်ထွဲစၢ တဲစၢ စိာ်စၢ မ့ၢ်အိၣ်ဂီၢ်ညါနီၤ မ့ၢ်တအိၣ်ဘၣ်ခီလၢ တဘၣ်ထိဘၣ် အဆၢကတီၢ် တၢ်ဆိၣ်ညါန့ၣ် ကညါ 12, 13, 14, 15, 16, 17, 19 တအိၣ်ဘၣ် ခံနံၤ ဂီၤ 25 တုၤ 27 တအိၣ်ဘၣ် သၢနံၤလွံၢ်နံၤ ယယိၣ်လၢကလီၤဖံး ဆူညါအံၤ နံၤခံနံၤတအိၣ်ဒံး အန့ၣ်ဘၣ်ဃးလၢတၢ် ဆိမိၣ်ဆိကမိၣ်ဒီးကအိၣ်ဝဲလၢပှဲၤဒၣ်န့ၣ် ဆူညါပၢ် ကနၣ်လၢတစးကွံာ် ပျၢၤကပျၢၤဒီး လၢကမၤလီၤပံာ်တၢ်စီၤတၢ်စဲ လၢတၢ်ဟါညါအံၤ မ့ၢ်တ တဒိၣ်တိၢ်ကၠိနီတမံၤဘၣ်လၢ ဒ်လဲၣ်ဒီးညါလဲၣ်နီၤ တစးကွံာ် လၢ ဂၤ စးကွံာ်တဖျၢၣ်ခံဖျၢၣ်ဝံၤဒီး ပက မၤလီၤဖံးက့ၤတခဲ ခံဖျၢၣ် နပမၤသၢဖျၢၣ်လီၤကနီၤ, တစးကွံာ်သၢဖျၢၣ်ဒီး ပကဆိတ့ၢ်တၢ်တလီၤကျဲလီၤ လၢမုၢ်နၤခီနၤညါအံၤ တီနိၣ်လီၤသးလၢဂီၤခီဒီး မ့ၢ် 7 နၣ်ရံၣ် 6 နၣ်ရံၣ်သ့ၣ်ညါဘၣ် မ်န့ၣ်လီၤ တကၢ 6 နၣ်ရံၣ်ဧါ န့ၣ်ဒ်န့ၣ်နီၤ ဆၢတၢ်မုာ်တၢ်ကုၢ်လၢတၢ်နၤညါအံၤကိးလၢဂၤ မ့ၢ်မီၢ်တၢ်မုာ်မုာ် တီနိၣ်သးလၢဂီၤဂီၤခီဒီး လီၤစးဟဲကီး ကၠီဒုးဟဲဘၣ်ဒီး ပကတဲလီၤစးကွံာ်ဒီး တုၤလီၤခီဆၢ လီၤ တမူတၢ်စံးကွၢ်နၤတခါ ဘၣ်ဃးလၢပအိၣ်ဖျဲၣ်မုၢ်လွံၢ်နံၤန့ၣ် မၤဟါလဲၣ် အိၣ်ဖျဲၣ်မုၢ်လွံၢ်နံၤဒီး ကကွၢ်ဂၤထံၣ်လၢ မုၢ်လွံၢ်နံၤန့ၣ် တၢ်နံၤညါယၤ วันพฤหัส န့ၣ် พฤหัส ကဲကွၢ်ဃုအခီထံၣ်အီၤ မ့ၢ်န့ၣ် ကတဲက့ၤနၤ မုၢ်လွံၢ်နံၤ ဖးဖီမုၢ် 1 နၣ်ရံၣ်န့ၣ် ဖးမုၢ်လွံၢ်နံၤန့ၣ်ညါနီၤ วันพฤหัส အမၤသးစကဲစဝါဒ်လဲၣ်ကလီၤ တၢ်ဟူးတၢ်ဂဲၤဒ်လဲၣ်ကလီၤကန့ၣ်ဂၤနီၤ စ့စ့ ခီကနၣ်ခီနီၤ တဘျုးတဘျုး ကနၣ်စးကွံာ်တဖျၢၣ်ကနီၤ อย่าหาว่าฉันติด อย่าคิดว่าฉันจวา แต่มันไม่ได้กินมาแต่แก่ มันไม่ได้จวา แต่มันยอนเนื้อ มันไม่ได้จวา แต่มันยอนเนื้อ ထံဝံပှၤတၢ်ဝဲ ထံဃဲမဲာ်တုကျိ ขนาดလၢတၢ်ဟးထီၣ်မး ပမဲာ်ခံဃ့ ပမ့ၢ်အီၤန့ၣ် ပဘၣ်ကြၢးဟးက့ၤ ပမ့ၢ်အီၤန့ၣ် ပဘၣ်ကြၢးဟးက့ၤ မုၢ်ဆ့ၣ်ဆ့ၣ်ဆိကမိၣ်မးတကိး တခွဲး မ့ၢ်တန့ၢ်မၤမၤဘၣ်ပ့ၤလဲၣ်, မ့ၢ်တန့ၢ်နီတခွဲး ယထးခိၣ်ဘျါ အိၣ်က့ၤကဲဖုလဲၣ်, တဲဘၣ်ကွၢ်ယၤထံၣ်ဟဲ တကိးကဲဆံအါလဲၣ်, 30, 40 န့ၣ်ဒၣ်ဝဲ တၢ်စဲကွံကတၢၢ်လီၤဝဲဖျၢၣ်, တၢ်စဲကွံညါလဲၣ်ညါဘၣ်တ့ၢ်လီၤ, မ့ၢ်ယဲၢ်စိကွၢ်ဒီး လဲၤကၠီၤတဲကွၢ် လဲၤပှၤကညီကွၢ်ဖးစိဝဲဒၣ်, အဝဲတံၢ်မ့ၢ်ကီၢ်ကၠါ คนเกิดวันพฤหัสบดี မ့ၢ်ဖိမုၣ်ဖိခွါဒီးလီၤ, အဖိခွါ ဖိမုၣ်ဧါ အအိၣ်ဒီးအဖိအတဲကွၢ် အိၣ်ဖိမုၣ်ဒီးဖိခွါဒီး, ဖိမုၣ်တကးဖိခွါတကး, ကၠါနီၢ်ကၠါဒီး ဖိမုၣ်ဖိခွါ, ရၤကျါတဘၣ်ဒီး, ယတဲလၢဖိခွါနီၤ, တၢ်ဘၣ်ဖိခွါဂၤ မ့ၢ်ဖိခွါန့ၣ် အအိၣ်ဝဲဒၣ် အတဲဝဲဘၣ်ဃးလၢအဂၤ ဥပနိស្ស័ย, မ့ၢ်ဖိခွါန့ၣ် ထိခွါပှၤ တူၢ်လီၤခီဆၢ ဖိမုၣ်, ဖိမုၣ်နီၤ, ဖိမုၣ် ဖိမုၣ်နီၤ အကွၢ်ဃုာ်နၤလၢဖိမုၣ်န့ၣ်, တဘျုး, အအိၣ်ဒီးဖိမုၣ်ဖိခွါဒီးယဒီး, မ့ၢ်အဖိမုၣ်ဒီးနီၤ, အဖိမုၣ် พฤหัสบดี အိၣ်ဒီးဖိမုၣ်ဖိခွါ ကွၢ်ဃုာ်မုၢ်ကီၢ် ชาย หญิง ဖိမုၣ်, ဖိမုၣ်တဲဒၣ် ဥပနိស្ស័ย န့ၣ် ရၣ် ကလၢကလၢပတဲကနၣ်တဲခါခါဘၣ်မး မ့ၢ်ဖးနၤတခဲဘၣ်, ဒီးကျဲ พยายามขวนขวาย มีการศึกษา တဲဝဲဒၣ်ဒ် ဥပนิสัย န့ၣ် เก่งกาจทางด้านความรู้ ဘၣ်ဃးတၢ်စံၣ်ခီစံၣ်ညါ เป็นผู้คงแก่การเรียน คงแก่การเรียน တဲဒၣ် ဘၣ်ဃးလၢတၢ်မၤလိမၤဒိတၢ်စံၣ်ခီစံၣ်ညါ အိၣ်ယီၤ มักเป็นคนฉลาด เป็นผู้ใหญ่วัยเกินอายุ ผู้ใหญ่วัยเกินอายุ ခီပညီတၢ်စံၣ်ခီစံၣ်ညါ ကဲဖိသၣ်ဒီးတၢ်စံၣ်ခီစံၣ်ညါဂ့ၤကန့ၣ်ကနီၤ နနၢ်နနၢ်စံၣ်ညါဝဲ ပှၤကွဲးလီၤဝဲဒၣ်ဒ်ကဲဒီး ပဒိးစံၣ်ညါက့မး ตำราကွဲးလီၤဝဲဒ်ဒီး တၢ်တခါန့ၣ် และเจ้าระเบียบเกินอายุในบางที ဒီး เจ้าระเบียบ တခါန့ၣ်ကဘၣ်မၤဒ်အံၤ မၤဒ်အံၤ မၤဒ်အံၤ ယၤန့ၣ်နီၤ บางที ကလၢယဘၣ်ဘျီ ไม่ค่อยจะเป็นคนที่ช่างจำ จำนนจา เจรจา ယၤန့ၣ် တၢ်ဖိတၢ်တဲ ပိာ်ကျီၢ်ပှၤတပီၢ်စ့ဘၣ် ကူၣ်တၢ်တပီၢ်စ့ဘၣ်ဒီး မၤတဲတၢ်လၢတဲလိၤလိၤ ယၤန့ၣ်နီၤ တဲလိၤလိၤ ကဲပှၤကညီလၢ แข็งๆ တဲဒၣ် มักเป็นคนที่แข็งๆ ပမ့ၢ်ကွၢ်တဲဒၣ် ပမ့ၢ်ကွၢ်ဘၣ်ဘျီဘျီန့ၣ် ကဲပှၤကညီလၢအဆိၣ်, ကဲပှၤကညီလၢအယံၤ, မ့ၢ်ယတဲတဲန့ၣ် အသးကိးပူၤန့ၣ်ဒီး အကဲပှၤလၢအသးဂ့ၤတဲဝဲဒၣ်န့ၣ်, မ့ၢ်ကွၢ်လၢတၢ်ပျီဘၣ်ဘျီ ပှၤကညီအိၣ်ဒီးမနီၤဘၣ်နီၤ မၤအသးဒ်သိး နကွၢ်ဒီး ပှၤဂၤဒီး လိၤကတိၤ နတဲန့ၣ် အစူၢ်ဂ့ၤသးဂ့ၤ န့ၣ် มักชอบบรรยากาศที่เงียบสันโดษ အဲၣ်တၢ်လၢ အယံာ်ယံာ်ယၤန့ၣ် เงียบสันโดษ တชอบโวยวายနာ်က့ဘၣ်န့ၣ် တလုၢ်တုၢ်တၢ်နာ်က့ဘၣ် ယၤန့ၣ်ယါ ไม่ชอบวุ่นวายออกสังคมมากนัก တဲဝဲဒၣ်ဒ်န့ၣ် จิตใจกุศลและทำบุญมากมาย มีเมตตา คุณธรรมสูง ชอบช่วยเหลือผู้อื่น န့ၣ် တိစၢၤမၤစၢၤပကဃၢ แต่ส่วนมาก น้อยเนื้อต่ำใจเพราะทำคุณไม่ขึ้น ပှၤလၢတိစၢၤမၤစၢၤပှၤ အတန့ၢ်တထီၣ်ဘၣ်ဒီး ဘၣ်ဘျီ စးဆံးလီၤစးယၤန့ၣ်ယါ ဒ်န့ၣ် วัยเด็กเป็นเด็กที่ใจเสาะ စးတပီၣ်ဆိၣ် ใจเสาะ และดื้อเงียบ ดื้อเงียบ တဲဒၣ် ชอบการมีเหตุผลมากกว่าพูดไร้สาระ ชอบเหตุชอบผล တဲဝဲဒၣ်ညါလဲၣ် အိၣ်ဒီးအသူအသးကန့ၣ် အိၣ်ဒီးအသူအသးကန့ၣ် ခီၣ်တံၢ်ခီၣ်လိ လီၤတံၢ်လီၤဆဲး ကန့ၣ်ညါ ဃီဃီဒီး และไม่สน แยแส ไร้สาระ တပီၣ်စူးကၠဲၣ်တၢ်လၢ ไร้สาระ နာ်က့ဘၣ် ယန့ၣ် အန့ၣ်ဘၣ်ဃးလၢ อุปนิสัย မ့မ့ၢ် การงาน ဘၣ်ဃးလၢတၢ်ဖံးတၢ်မၤန့ၣ် ผู้หญิง วันนี้เป็นผู้ที่มีความคิดริเริ่มสร้างสรรค์ ช่างคิดช่างทำ ริเริ่มสร้างสรรค์ สมมติ ช่างคิดช่างทำ งานส่วนมากเป็นคนที่มีเกียรติ งานส่วนมากเป็น အကဲတၢ်ဖံးတၢ်မၤလၢအဆိကၠဲၣ်အိၣ်က့န့ၣ် တဲဝဲဒၣ်ဒ်န့ၣ် หรือต้องรับผิดชอบสูง มีความรับผิดชอบสูง တဲဝဲဒၣ်ဒ်န့ၣ် တဲနၤပူၤကၢ်ပူၤကၢ်ဘၣ်မး လၢရၣ်ကဒီးကလၢဘၣ် လၢဝဲဒၣ်တၢ်ဖံးတၢ်မၤလၢအတၢ်ဖံးတၢ်မၤန့ၣ် မၤသးဒ်န့ၣ် အကဲတၢ်မၤတၢ်ဖံးတၢ်မၤလၢ အဂ့ၤလၢဘၣ်လၢအမံၤကၠဲး หน้าที่การงาน အန့ၣ် หลักๆ ပဝဲဒၣ်ဒ်န့ၣ် အအိၣ်ဝဲတကးတကးဒၣ်ဒီး အအိၣ်ဝဲ อุปนิสัย အိၣ်ဝဲ การงาน ความรัก ผู้หญิงวันนี้มียึดมั่นถือมั่นในประเพณี มีความรักค่อนข้างสูง เดี๋ยวนะ အဲၣ်ဂံၢ်အဲၣ်ဂ့ၤ စ့န့ၣ် အဲၣ်ဂံၢ်အဲၣ်ဂ့ၤ မၤကလၢတၢ်အဲၣ်န့ၣ် တၢ်အဲၣ်တၢ်ကွံန့ၣ် အဲၣ်တၢ်လိၤတၢ်တီ အန့ၣ် คร่าวๆ အန့ၣ်ပှၤန့ၣ်မး ရၣ်ခုဒီးခုလီၤ မ့ၢ်သ့ၣ်ညါဃု ဃုမ့ၢ်ဘၣ်ဃုနၤလၢ အံၣ်တန့ၣ်အိၣ်န့ၣ် အိၣ်ကီၢ်စးဖး အိၣ်ကီၢ်စးဖး အကဲပှၤလၢ ถือว่า ခုဒီးအဂ့ၤ ခုဒီးအဂ့ၤ ဒီးတၢ် နံၤညါ พฤหัส ပှၤန့ၣ်ဘၣ်နီၤ ပှၤန့ၣ်တဲနၤပှၤန့ၣ်ဟဲ မ့မ့ၢ်လၢ တၢ်ကးဒီး တၢ်စံၣ်ဒီး တၢ်ထၢနုာ်ထၢနၤ တပီထနးနာ်က့ တပီဖးဘၣ်နာ်က့ တပီศึกษาနာ်က့ဘၣ် ศึกษาဖးတၢ်ဒီးလၢလံာ်လၢလဲၢ်ဝံၤကလီက့ၤ ဒ်လဲၣ်ကဒ်လဲၣ်ခီမ့ၢ် ပီလိၤပီတီဒီး ဝံသးစူၤယ့ၣ် ဝံသးစူၤ လၢနလၢပတံၢ် ကီၢ်ကၢ်ပှၤဒီးပတဲ တၢ်တခါန့ၣ်နီၤ တဲတၢ်တခါန့ၣ် ခီခါဒ်န့ၣ် အန့ၣ်နီၤ ကနၣ်က့ၤဒီးတၢ်သးကွံတဖျၢၣ်ဘၣ်ဒီး မံနီၤ တဟါညါ မံမီၢ်ဒီးမုာ်မုာ် တိၢ်နီၣ်စၢ်လၢဂီၤဂီၤခီဒီး တၢ်ဘျုးနီၤ.